အိၣ်ဆူၣ်အိၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, တနံၤအံၤ လၢပဝဲ R2K တၢ်ဟ့ၣ်ပီညါတၢ်ရဲၣ်တၢ်ကျဲၤန့ၣ် တၢ်ဂ့ၢ်လၢပကပာ်ဖျါထီၣ်န့ၢ်သုန့ၣ်ကမ့ၢ်ဝဲ ကလ့တၢ်ဘၣ်အၢဘၣ်သီအဂ့ၢ်န့ၣ်လီၤ. တၢ်ကတိၤဒိလၢမ့ၢ် ပမ့ၢ်တအီၣ်ဘၣ်မ့ၤပအိၣ်သ့တုၤနွံသီ, ပမ့ၢ်တအီဘၣ်ထံပအိၣ်သ့တုၤတဝီအံၤ မ့ၢ်တၢ်ကတိၤဒိလၢ ပဝဲကိးဂၤပနၢ်ဟူဘၣ်တ့ၢ်လံတခါသနာ်က့ ကလ့လၢပဘၣ်သါအီၤမ့ၢ်တအိၣ်န့ၣ် လၢယီၢ်မံးနံးအတီၢ်ပူၤန့ၣ် ပသံသ့အဃိ ပကဘၣ်တူၢ်နီၣ်အါထီၣ်ဝဲဒၣ် ပမ့ၢ်တသါဘၣ်ကလ့န့ၣ် ပအိၣ်ကသ့ဒၣ်ယဲၢ်မံးနံးန့ၣ်လီၤ. အဃိဒီး ဘၣ်ထွဲဒီးတၢ်ဂ့ၢ်အံၤန့ၣ် တၢ်အဆိကတၢၢ်လၢပကပာ်ဖျါထီၣ်န့ၢ်သုန့ၣ်ကမ့ၢ်ဝဲ ကလံၤကျါဂးသဝံတဖၣ်န့ၣ်လီၤ. ဟီၣ်ခိၣ်ကလံၤကျါ ပှၤကညီတဖၣ်အိၣ်မူကန့ၢ်အဂီၢ် တၢ်အကါဒိၣ်လၢအမ့ၢ် oxygen ဂးသဝံပာ်ဃုာ်ဝဲ 21 မျးကယၤဝံၤ nitrogen ဂးသဝံပာ်ဃုာ်ဝဲ 78 မျးကယၤ, ဒီးအိၣ်တ့ၢ် 1 မျးကယၤန့ၣ် မ့ၢ်ဝဲ carbon dioxide ဂးသဝံဒီး ဂးသဝံအဂုၤအဂၤတဖၣ်အတၢ်ပာ်ဖှိၣ်သးန့ၣ်လီၤ. ဒီးတၢ်လၢခံတခါန့ၣ်မ့ၢ်ဝဲ ကလ့လၢအတကဆှီ, ကလ့လၢပသါထီၣ်အီၤအပူၤ ဂးသဝံလၢအတဂ့ၤတဖၣ်မ့ၢ်ပာ်ဃုာ်န့ၣ် ပကိးအီၤသ့လၢ ကလ့လၢအတကဆှီန့ၣ်လီၤ. ကလ့လၢအတကဆှီအဃိ ပှၤကညီဒီးတၢ်သးသမူလၢအဘၣ်သါထီၣ်သါလီၤတဖၣ် ဘၣ်သံဝဲ, တၢ်အိၣ်ဆူၣ်အိၣ်ချ့ဘၣ်ဒိဝဲ, တၢ်ဆူးတၢ်ဆါကဲထီၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲန့ၣ်လီၤ. ဂးသဝံလၢတဂ့ၤလၢအမၤဘၣ်အၢကလံၤ ဟဲကဲထီၣ်သးအံၤန့ၣ် တမ့ၢ်တၢ်လၢအလီၤဆီဘၣ်. ကလံၤကျါဂးသဝံလၢအလီၤဘၣ်ယိၣ်တဖၣ်အံၤ စဲးဖီကဟၣ်တၢ်မၤလီၢ်တဖၣ် တကးဘၣ် သိလ့ၣ်ဒီးတၢ်ဂုၤတၢ်ဂၤလၢ ဘၣ်တၢ်နီအီၤလၢဂးသိတဖၣ် ထုးထီၣ်ဝဲထီဘိန့ၣ်လီၤ. ခီဖျိကစၢၢ်မ့ၣ်အူပိၢ်ဖးထီၣ်ဝံၤ ဖးဆါ ဒီးဂးသဝံလၢအဟးထီၣ်တဖၣ်အဃိ ကလ့တဖၣ်ဘၣ်အၢဝဲဒၣ်န့ၣ်လီၤ. ခီဖျိလၢတၢ်သူၣ်တၢ်ဖျးတဖၣ်အဃိ ကလ့ဘၣ်တကဆှီစ့ၢ်ကီး ပသးပ့ၤနီၣ်တသ့ဘၣ်. ပသူၣ်တၢ်ဖျးတၢ်ဝံၤ တၢ်မုာ်တၢ်ဘိလၢအအိၣ်လီၤတဲာ်တဖၣ်န့ၣ် ဖဲပဒွဲၣ်အူအီၤအခါ ကလ့တၢ်ဘၣ်အၢဘၣ်သီ ကဲထီၣ်ဝဲဒိၣ်ဒိၣ်မုၢ်မုၢ်န့ၣ်လီၤ. မ့ၢ်ဆၣ်တဖၣ် မ့ၣ်အူကဲထီၣ်ဝံၤ မ့ၣ်အူလုၢ်ဟးထီၣ်အဃိ ကဲထီၣ်ကလ့အတၢ်ဘၣ်အၢစ့ၢ်ကီးန့ၣ်လီၤ. တၢ်ဂ့ၢ်လၢအမၤဘၣ်အၢကလ့တဖၣ်အကျါ မ့ၢ်ဝဲဒၣ်ခီဖျိလၢ ရ့ၣ်နီၣ်ဟးထီၣ်အဃိ, လၢၢ်သွဲၣ်လးတဖၣ်အဃိ, န့ဆၢၣ်ဂးသဝံတဖၣ်အဃိ, စဲးဖီကဟၣ်တၢ်မၤလီၢ်တဖၣ်အဃိ, သိလ့ၣ်, ကဘီယူၤ, လ့ၣ်မ့ၣ်အူ, ကဘီဒီးတၢ်လၢဘၣ်တၢ်နီအီၤဒီး ဂးသိတဖၣ်အဃိစ့ၢ်ကီး ပာ်ဃုာ်လီၤအဂ့ၢ် ဟီၣ်ခိၣ်ဒီတဘ့ၣ်ကၠိလံာ်တဖၣ်အပူၤ ဘၣ်တၢ်ထၢနုာ်သိၣ်လိဒီးဟ့ၣ်ခီဟ့ၣ်နီၤန့ၣ်လီၤ. ဒီးတၢ်လၢခံတခါန့ၣ်ကမ့ၢ်ဝဲဒၣ် တၢ်နဲၣ်ကလံၤကံၢ်စီနီၣ်ဂံၢ် AQI, Air Quality Index. ကလံၤကံၢ်စီအံၤ ဘၣ်တၢ်ထိၣ်ဒွးအီၤဒီး စဲးဖီကဟၣ်ဝံၤ ဘၣ်တၢ်ထုးထီၣ်ပာ်ဖျါအီၤဒ်သိးဒီး တၢ်လီၢ်တလီၢ် AQI လၢတၢ်ဆၢကတီၢ်တကတီၢ်ဃီန့ၣ်လီၤ. တၢ်နဲၣ်ကလံၤကံၢ်စီနီၣ်ဂံၢ်လၢဘၣ်တၢ်ကိးအီၤလၢ AQI အံၤ ကလံၤကျါတၢ်ကမူၣ်တၢ်ကမှံၤလၢ အမၤကီမၤခဲတၢ်တဖၣ်အတၢ်ပာ်ဃုာ်ဒီး ဂးသဝံအတၢ်ပာ်ဃုာ်တဖၣ် ထိၣ်ဒွးပာ်စၢၤဝဲန့ၣ်လီၤ. ကလံၤအတၢ်ဘၣ်အၢမ့ၢ်ဒိၣ်အါန့ၣ် AQI အနီၣ်ဂံၢ်အလုၢ်အပှ့ၤစ့ၢ်ကီးအါဒိၣ်ဝဲန့ၣ်လီၤ. M 2.5 ဒီး PM 10 အကမူၣ်ကမှံၤတဖၣ်အံၤ ခီဖျိလၢကလံၤတဆီ နုာ်လီၤဆူပတၢ်သါကလံၤကျိာ်ဒီး ပပသိၣ်ပူၤဝံၤ မၤဘၣ်ဒိဝဲတၢ်အိၣ်ဆူၣ်အိၣ်ချ့သ့န့ၣ်လီၤ. တၢ်ကမူၣ်ကမှံၤလၢအတၢ်ထိၣ်ဆံးန့ၢ်ဒံး 2.5 micrometer လၢအမ့ၢ် PM 2.5 အံၤ ပဒီသဒၢအီၤဒီး တၢ်ကျၢၢ်ဘၢမဲာ်လၢ ညီနုၢ်ပစူးကါအီၤလၢအမ့ၢ် surgical mask တဖၣ်န့ၣ် တန့ၢ်ဘၣ်. ပမ့ၢ်ထီဝဲဒၣ်တၢ်ကျၢၢ်ဘၢမဲာ်လၢ ပှၤမၤအီၤအိၣ်ဒီးကိာ်ပူၤဒီးနါဒ့က့ၤဝီၤလၢအမ့ၢ် N 75 mask တဖၣ်မးဒီး ပဒီသဒၢအီၤကသ့န့ၣ်လီၤ. ဒီးတၢ်ဂ့ၢ်လၢခံတခါန့ၣ်မ့ၢ်ဝဲ ကလံၤတကဆှီအကတီၢ်, ကလံၤတကဆှီအကတီၢ် ပသါတလၢသါဝဲ, ပကိာ်ယူၢ်ဘိဃ့ထီဒီးကဆါဝဲ, ဒီးပကကူးဝဲ, ဒီးဖဲပသါထီၣ်သါလီၤဆၢကတီၢ်န့ၣ် တၢ်ကလုၢ်သီၣ်ဝဲ, ဒီးပမဲာ်ချံကဝီၤဒီးကအူဝဲ, ပသးကကနီၣ်ဝဲ, ပလီၤဘှံးလီၤတီၤကညီဝဲ, ဒီးပမံတန့ၢ်, ဒီးပဖံးဘ့ၣ်ကသးဝဲ, တၢ်သ့ၣ်တဖၣ်အံၤန့ၣ် ပတူၢ်ဘၣ်အီၤသ့န့ၣ်လီၤ. ကီၢ်ကၠီၣ်တဲၣ်ကလံၤစိးတကပၤ လၢဝ့ၢ်ကံၢ်မဲအိၣ်တၢ်လီၢ် ဘၣ်ထွဲဒီးကလံၤတကဆှီအဂ့ၢ်န့ၣ် ဘၣ်တၢ်ဘိးဘၣ်ပာ်ဖျါအီၤလၢ ထံကီၢ်ဒီတဘ့ၣ်အပတီၢ်ဝံၤ ပထံၣ်ဘၣ်လၢ အဝဲသ့ၣ်န့ၣ် ဟ့ၣ်ဝဲတၢ်သ့ၣ်ညါနၢ်ပၢၢ်ဆူအထံဖိကီၢ်ဖိသ့ၣ်တဖၣ်အအိၣ်န့ၣ်လီၤ. ဒီးတၢ်ဂ့ၢ်လၢခံတခါန့ၣ်မ့ၢ်ဝဲ ကီၢ်ပယီၤဒီးကလံၤအတၢ်ဘၣ်အၢဘၣ်သီ. ကီၢ်ပယီၤန့ၣ် လၢတၢ်ခဲလၢာ်အပူၤ မ့ၢ်ထံကီၢ်တဘ့ၣ်လၢ လူထီၣ်တၢ်ဆၢကတီၢ်တချုးဒီး အိၣ်တ့ၢ်လၢတၢ်လီၢ်ခံအဃိ ကလံၤအတၢ်ဘၣ်အၢဘၣ်သီအဂ့ၢ်န့ၣ် ပှၤလၢအသ့ၣ်ညါစှၤဝဲန့ၣ်လီၤ. စဲးဖီကဟၣ်လၢအလဲၤထီၣ်လဲၤထီ လၢအထိၣ်ဒွးဝဲမူခိၣ်ကလံၤသီၣ်ဂီၤဒီး တၢ်နဲၣ်ကလံၤကံၢ်စီနီၣ်ဂံၢ်တဖၣ်အံၤ လၢဝ့ၢ်တဖၣ်ဒီး လီၢ်ကဝီၤတဖၣ် မ့ၢ်လၢတအိၣ်အဃိ အဝဲသ့ၣ်မ့ၢ်ဘၣ်ကွၢ်ဆၢၣ်မဲာ်ဒီး ကလံၤအတၢ်ဘၣ်အၢသနာ်က့ ကဲထီၣ်တသ့ၣ်ညါကလံၤအတၢ်ဘၣ်အၢအဂ့ၢ်န့ၣ်လီၤ. မ့မ့ၢ်လၢဝ့ၢ်တကူၣ်န့ၣ် AQI စဲးလၢအထိၣ်ဒွးဝဲတၢ်နဲၣ်ကလံၤအတၢ်ဘၣ်အၢနီၣ်ဂံၢ်န့ၣ် တၢ်ထံၣ်ဘၣ်လၢအိၣ်ဝဲဖဲ အမဲရကၤမီၢ်သီရူ, ကၠီၣ်တဲၣ်မီၢ်သီရူ, သးက့တး, PTT, EPI တ တၢ်ပာ်လီၤရ့ၣ်နီၣ်သိတၢ်လီၢ်လၢ တယံာ်ဒီးခိဒီး Myanmar Information Highway ဝဲၤဒၢးတဖၣ်ဝံၤ ဘၣ်တၢ်ထိၣ်ဒွးအီၤဒီး စဲးဖီကဟၣ်လွံၢ်ဖျၢၣ်အံၤန့ၣ်လီၤ. မ့မ့ၢ်ထံကီၢ်လၢအိၣ်ဘူးလိာ်သးဒီးကီၢ်ပယီၤတဖၣ်တခီ အိၣ်ဒီးတၢ်ထိၣ်ဒွးကလံၤကံၢ်စီ စဲးဖီကဟၣ် particulate matter sampler တဖၣ် အဖျၢၣ်လၢအကယၤအကထိသနာ်က့ ကီၢ်ပယီၤတခီ ကလံၤတကဆီအဃိ မၤဘၣ်ဒိတၢ်အိၣ်ဆူၣ်အိၣ်ချ့အဂ့ၢ်န့ၣ် တမ့ၢ်လၢသုးကီၣ်ကးတဖၣ် ကထၢနုာ်ဆိကမိၣ်ဝဲလၢအခိၣ်နူာ်ပူၤဘၣ်. ဖဲအပူၤကွံာ်လါအ့ဖြ့ၣ် 21 နွံ တၢ်ထိၣ်ဒွးအဖီခိၣ် ဝ့ၢ်တကူၣ်န့ၣ် ဟီၣ်ခိၣ်ဒီဘ့ၣ်ဝ့ၢ်လၢအဘၣ်တူၢ်ဝဲ ကလံၤအတၢ်ဘၣ်အၢကတၢၢ်စရီအပူၤ အိၣ်ဆၢထၢၣ်ဝဲလၢနီၣ်ဂံၢ်ယဲၢ်န့ၣ်လီၤ. အဃိဒီး ကီၢ်ပယီၤထံကီၢ်အံၤ မၤဝဲတၢ်ထိၣ်ဒွးကလံၤအတၢ်ဘၣ်အၢတသ့ဘၣ်အဃိ ကီၢ်ပယီၤပူၤဝ့ၢ်အဂုၤအဂၤတဖၣ်စ့ၢ်ကီး အၢဒိၣ်ဝဲသ့အဂ့ၢ် ကြၢးလၢပပာ်သူၣ်ပာ်သးအီၤန့ၣ်လီၤ. ဒီးတၢ်ဂ့ၢ်လၢခံတခါန့ၣ်မ့ၢ်ဝဲ ကလံၤတကဆီအဃိ ပှၤဆါလၢဟဲတုၤလၢတၢ်ဆါဟံၣ်တဖၣ် အခဲအံၤန့ၣ် လၢကီၢ်ပယီၤပူၤ ပှၤလၢဘၣ်တူၢ်ဝဲ ဖံးဘ့ၣ်သးတၢ်ဆါတဖၣ် အိၣ်ဝဲအါမးန့ၣ်လီၤ. ခီဖျိလၢပှၤဃုတၢ်ဆါအဂ့ၢ်တဘၣ်အဃိ ပှၤလၢပှၤကူစါယါဘျါကမၣ်အီၤတဖၣ် အိၣ်အါမးစ့ၢ်ကီးန့ၣ်လီၤ. ကလံၤတကဆီအဃိ ဖံးဘ့ၣ်ဘၣ်ဒိဘၣ်ထံးကဲထီၣ်သ့အဂ့ၢ် ပအဲၣ်ဒိးဟ့ၣ်ဒုးသ့ၣ်ညါဘၣ်သုစ့ၢ်ကီးန့ၣ်လီၤ. ကလံၤလၢပသးနုာ်အီၤပူၤ မ့ၢ်လၢအပာ်ဃုာ်ဒီးတၢ်ဘၣ်အၢတဖၣ်အဃိ ပှၤသးဃံးဝံၤ ဂ့ၢ်ဂီၢ်အူပှၤဆါလၢဘၣ်ဟဲတုၤဆူတၢ်ဆါဟံၣ်တဖၣ်စ့ၢ်ကီး အိၣ်ဝဲဒၣ်လၢ လီၢ်ကဝီၤဝ့ၢ်သ့ၣ်တဖၣ်အပူၤန့ၣ်လီၤ. ပှၤလၢအမဲာ်ချံကိၢ်အူဒီးထီၣ်ဂီၤတဖၣ်စ့ၢ်ကီး အိၣ်ဝဲဒၣ်အါမးန့ၣ်လီၤ. ဒီးတၢ်ဂ့ၢ်လၢခံကတၢၢ်တခါန့ၣ်မ့ၢ်ဝဲဒၣ် တၢ်အိၣ်ဆူၣ်အိၣ်ချ့အတၢ်ဟ့ၣ်ကူၣ်လၢကလံၤတကဆီအဂီၢ် ကလံၤအတၢ်ဘၣ်အၢမ့ၢ်အါဒိၣ်ဝဲအနံၤန့ၣ် မ့ၢ်တလိၣ်လၢပဟးထီၣ်တၢ်ချၢန့ၣ် ပကဘၣ်ဟးဆှဲးတၢ်ဟးထီၣ်တၢ်ချၢန့ၣ်လီၤ. ဒီးပမ့ၢ်ဟးထီၣ်တၢ်ချၢန့ၣ် ပကဘၣ်ထီဝဲတၢ်ကျၢၢ်ဘၢမဲာ် mask လၢအမ့ၢ် N-95 mask ဝံၤမး ပကဘၣ်ဟးထီၣ်န့ၣ်လီၤ. ပှၤသူၣ်က့သးပှၢ်ဒီးပှၤဖိသၣ်တဖၣ်အိၣ်လၢဟံၣ်တက့ၢ်. မ့ၢ်သ့န့ၣ် ပဟံၣ်ဒၢးအတြဲၤတဖၣ်န့ၣ် ပကဘၣ်ကးတံာ်အီၤ ဘံၣ်ဘံၣ်ဘၢဘၢဝံၤ ပကဘၣ်အိးထီၣ်စဲးလၢအမၤကဆှီကလံၤ air purifier န့ၣ်လီၤ. ပဟံၣ်ကရၢၢ်ပူၤန့ၣ် ပကဘၣ်သူၣ်တၢ်မုာ်တၢ်ဘိအါအါန့ၣ်လီၤ. ဒီးပဟံၣ်ဒၢးပူၤ ပကဘၣ်စူးကါဝဲ စဲးဖီကဟၣ်လၢအထုးထီၣ်ထံသဝံန့ၣ်လီၤ. ဒီးပဟံၣ်ဒၢးပူၤ ပကဘၣ်သူၣ်ဝဲတၢ်မုာ်တၢ်ဘိလၢတၢ်မၤဃံလၤဟံၣ်အဂီၢ်န့ၣ်လီၤ. ဒ်သိးပနီၢ်ကစၢ်ပူၤထံကလၢပှဲၤအဂီၢ် ပကဘၣ်အီတၢ်အထံအါအါန့ၣ်လီၤ. ဒီးပကဘၣ်အီၣ်တၢ်သူတၢ်သၣ်လၢအထံအိၣ်အါတဖၣ်န့ၣ်လီၤ. ပှၤလၢအဖံးဘ့ၣ်သးတဖၣ်အဂီၢ် ပကဘၣ်လုၢ်ထံဒီးမၤကဆှီသးခဲအံၤခဲအံၤန့ၣ်လီၤ. ဒီးပကဘၣ်စူးကါဝဲ ဖိသၣ်အချါသိလၢအမၤကိးညၣ်ဝဲတၢ်တဘၣ်လိာ်သးဒီးတၢ်တမံၤမံၤန့ၣ်လီၤ. ပမဲာ်ချံပကမၤပှဲၤက့ၤထံအဂီၢ် ပထၢနုာ်မဲာ်ချံကသံၣ်ထံလၢဘၣ်တၢ်ထုးထီၣ်အီၤတဖၣ်သ့န့ၣ်လီၤ. ပမ့ၢ်ကူး ပသါထီၣ်သါလီၤတၢ်ကလုၢ်မ့ၢ်သီ ပသါမ့ၢ်တလၢသး ပမဲာ်ချံမ့ၢ်ထီၣ်ဂီၤ ပမ့ၢ်ကွၢ်ဆၢၣ်မဲာ်ဘၣ်ဒီး တၢ်ပနီၣ်သ့ၣ်တဖၣ်အံၤ ပကဘၣ်တၢၣ်ပီၣ်တဲသကိးတၢ်ဒီး ပှၤလၢအံးထွဲကွၢ်ထွဲတၢ်အိၣ်ဆူၣ်အိၣ်ချ့ဒီး ကသံၣ်သရၣ်လၢအိၣ်ဘူးဒီးပှၤတဖၣ်န့ၣ်လီၤ. ဒီးပကဘၣ်ဟံးန့ၢ်တၢ်ဟ့ၣ်ကူၣ်လၢတၢ်ကူစါယါဘျါသးအဂီၢ်န့ၣ်လီၤ. ကလံၤဘၣ်အၢဒီးတကဆီအဃိ တၢ်အိၣ်ဆူၣ်အိၣ်ချ့အတၢ်ဂ့ၢ်ကီလၢအကဲထီၣ်တဖၣ် ပကကူစါယါဘျါအဂီၢ် တကြၢးလၢပသူတၢ်ဆၢကတီၢ်ဘၣ်အဃိ မ်ပကပလီၢ်ပသးအဂီၢ် မ့ၢ်ပတၢ်ဟ့ၣ်ခီဟ့ၣ်နီၤသုဒီး ဟ့ၣ်ဂံၢ်ဟ့ၣ်ဘါသုန့ၣ်လီၤ.